ဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ, အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. တၢ်ကစီၣ်လၢပကပာ်ဖျါဒုးနၢ်ဟူပှၤဒိကနၣ်တၢ်ဖိတနံၤညါအံၤန့ၣ်မ့ၢ်ဝဲဒၣ် ပယီၤသုးဟူးဂဲၤဒိးလီၤမ့ၣ်ပိၢ်ဒီး BGF သုးခးလီၤဝဲဒၣ်ကျိဖးဒိၣ်လၢကမျၢၢ်ထံဖိကီၢ်ဖိအဒူဖိသဝီပူၤအဂ့ၢ်န့ၣ်လီၤ. မုၢ်တြီၢ်တၢ်ကစီၣ် လါယူၤလံထီၣ် 29 သီ 2021 နံၣ်အနံၤ, ခီဖျိလၢပယီၤသုးဒီး BGF သုးတဖၣ်ပာ်ဖှိၣ်ထီၣ်လိာ်အသး ဒီးဟဲနုာ်လီၤဟူးဂဲၤဟးတလၢ က့ၤတလၢတၢ်လီၢ်အဃိ တၢ်ခးလိာ်သးကဲထီၣ်ဝဲအဂ့ၢ်န့ၣ် KNU မုၢ်တြီၢ်တၢ်ကစီၣ်စံးဝဲဒၣ်ဒ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ သုးက့ 5 တၢ်ပၢဟီၣ်ကဝီၤပူၤ ခီဖျိလၢပယီၤမီၤစိရိၤသုးတဖၣ် နုာ်လီၤဟူးဂဲၤ ဟးတလၢတၢ်လီၢ်အဃိ တၢ်ခးလိာ်သးကဲထီၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ 5 အပှၤကိးမုၢ်နံၤဒဲးအဂ့ၢ်န့ၣ် KNU မုၢ်တြီၢ်တၢ်ကစီၣ်စံးဝဲဒၣ်ဒ်န့ၣ်လီၤ. တလါညါအံၤ ဖဲလါယူၤလံထီၣ် 27 သီ 2021 နံၣ်အနံၤ, ပယီၤမီၤစိရိၤသုးလၢအဟဲနုာ်လီၤဟူးဂဲၤလၢမုၢ်တြီၢ်ကီၢ်ရ့ၣ်သုးက့ 5 ဟီၣ်ကဝီၤပူၤတဖၣ် ဒိးလီၤဝဲဒၣ်မ့ၣ်ပိၢ်လၢကမျၢၢ်တၢ်ဖံးအီၣ်မၤအီၣ် တၢ်လဲၤတၢ်က့ၤကျဲအဃိ, ဖဲလါယူၤလံထီၣ် 27 သီ 2021 နံၣ် ဂီၤခီ 9 နၣ်ရံၣ် 22 မံးနံးအဆၢကတီၢ် ဘၣ်ဝဲဒၣ်သဝီဖိတဂၤလၢအအိၣ်တၢ်လီၢ်ဖဲဖၣ်ပူၣ် နီၣ်ဖဲးကါသဝီ, သဝီဖိတဂၤအံၤန့ၣ် အမံၤမ့ၢ်ဝဲဒၣ် စီၤထိၣ်လ့ သးနံၣ် 50 နံၣ်, ဘၣ်မ့ၣ်ပိၢ်တၢ်လီၢ်ဖဲ လၢကဘီဒီးဒွဲၣ်လိပျိၢ်အဘၢၣ်စၢၤန့ၣ်လီၤ. ဒီးပယီၤသုးလၢအဆဲးလီၤမ့ၣ်ပိၢ်တဖုအံၤန့ၣ်မ့ၢ်ဝဲဒၣ် ခမရ 434 အသုးရ့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်လီၢ်ကဝီၤတၢ်ကစီၣ်စံးဝဲဒ်န့ၣ်လီၤ. မၤကဒီးတနံၤဃီ ဖဲလါယူၤလံထီၣ် 27 သီ 2021 နံၣ်အနံၤ, KNLA သုးက့ 5 အပှၤထံၣ်န့ၢ်ကဒီးဝဲဒၣ် မ့ၣ်ပိၢ်လၢပယီၤသုးတဖုအံၤ ဆဲးလီၤဝဲဒၣ် ဖဲဘုသိၣ်ကီၢ်ဆၣ် ခီပူၤကရူၢ် ဟံၣ်ဖိဒၢသဝီအဖီခိၣ်ခံဖျၢၣ် လၢကမျၢၢ်တၢ်လဲၤတၢ်က့ၤကျဲအလီၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်ဒ်န့ၣ်လီၤ. တနံၤအံၤ ဖဲလါယူၤလံထီၣ် 29 သီ 2021 နံၣ်အနံၤ ဂီၤခီ 9 နၣ်ရံၣ် မံးနံး 30 အဆၢကတီၢ် ပယီၤမီၤစိရိၤသုးလၢအဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤတဖုအံၤ ဘၣ်သဂၢၢ်ခးလိာ်အသးဒီး KNLA သုးက့ 5 အပှၤဖဲ စီၤမုၢ်ပျီဟီၣ်ကဝီၤတဘျီအဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်ဒ်န့ၣ်လီၤ. ဒီးလၢတၢ်ဘၣ်သဂၢၢ်ခးလိာ်သးဘျီဝဲအံၤန့ၣ် လၢကညီတၢ်ထူၣ်ဖျဲးသုးမုၢ်ဒိၣ်တကပၤစံးဝဲဒၣ်လၢ ခီဖျိလၢပယီၤသုးတဖၣ် ဟးတလၢကွံာ်တၢ်လီၢ်အဃိ တၢ်ဘၣ်သဂၢၢ်ခးလိာ်သးကဲထီၣ်ဝဲဒၣ်န့ၣ်လီၤ. ဒီးလၢတၢ်ခးလိာ်သးဘျီဝဲအံၤန့ၣ် ပယီၤမီၤစိရိၤသုးတကပၤ ဘၣ်ဒိဝဲဒၣ်သၢဂၤအဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်ဒ်န့ၣ်လီၤ. တဟါဃီဖဲလါယူၤလံထီၣ် 29 သီ 2021 နံၣ်အနံၤ 6 နၣ်ရံၣ် မံးနံး 20 အဆၢကတီၢ် BGF သုးလၢအမ့ၢ်ဝဲဒၣ် သုးရ့ၣ် 1113 အသုးရ့ၣ်ခိၣ် အမံၤလါကဲ အပှၤအိၣ်လၢကတၢၢ်တံၢ်သုးကလၢၤတဒူၣ် ခးလီၤဝဲဒၣ်ကျိဖးဒိၣ်ဆူဒွဲၣ်လိကီၢ်ဆၣ် ကတၢၢ်တံၢ်ကရူၢ် နိၣ်ဖီထံသဝီပူၤသၢဖျၢၣ်ဒီး တၢ်ဘၣ်ဒိဘၣ်ထံးတအိၣ်ဘၣ်သနာ်က့ ကဲထီၣ်ဝဲဒၣ် တၢ်ပျံၤတၢ်ဖုး တၢ်လီၤဘၣ်ယိၣ်လၢထံဖိကီၢ်ဖိသ့ၣ်တဖၣ်အဂီၢ်န့ၣ် သဝီဖိလၢတအဲၣ်ဒိးပာ်ဖျါအမံၤတဂၤစံးဝဲဒၣ်ဒ်န့ၣ်လီၤ. ဒီးသဝီဖိလၢတအဲၣ်ဒိးပာ်ဖျါအမံၤတဂၤစံးဝဲဒၣ် ခီဖျိလၢ BGF သုးတဖၣ် ဟဲအိၣ်လၢပဟီၣ်ကဝီၤပူၤဒီး ခးလိာ်အသးဒီးကညီတၢ်ထူၣ်ဖျဲးသုးမုၢ်ဒိၣ် ကိးမုၢ်နံၤဒဲးတကးဒံးဘၣ် ခးလီၤစ့ၢ်ကီးကျိဖးဒိၣ်လၢ ပဒူပူၤသဝီပူၤအဃိ ကဲထီၣ်ဝဲဒၣ်တၢ်ပျံၤတၢ်ဖုး တၢ်ကီတၢ်ခဲလၢပတၢ်ဖံးအီၣ်မၤအီၣ်အဂီၢ်အါမးန့ၣ်လီၤ. စးထီၣ်လၢပယီၤသုး ဒီး BGF သုးတဖၣ်ဟဲနုာ်လီၤဟူးဂဲၤဝဲဒၣ်လၢမုၢ်တြီၢ်ကီၢ်ရ့ၣ်သုးက့ 5 ဟီၣ်ကဝီၤပူၤ မၤပျံၤမၤဖုးဝဲဒၣ်ကမျၢၢ်ထံဖိကီၢ်ဖိအကလုာ်ကလုာ်အဂ့ၢ်န့ၣ် တုၤဝဲဒၣ်ဒီး ကဆဲးမၤဒံးအသးဆူညါန့ၣ် ပသ့ၣ်ညါဘၣ်ဒ်န့ၣ်လီၤ. အဝဲအံၤမ့ၢ်ဝဲဒၣ်မုၢ်တြီၢ်တၢ်ကစီၣ်လၢ အပာ်ဖျါထီၣ်န့ၢ်ပှၤလၢတနံၤညါအံၤ လါယူၤလံထီၣ် 29 သီ 2021 နံၣ်အနံၤန့ၣ်လီၤ. တၢ်ကစီၣ်လၢပဒိးန့ၢ်အီၤတနံၤညါအံၤန့ၣ်မ့ၢ်ဝဲဒၣ်ပှဲၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိန့ၣ်တက့ၢ်. တၢ်ဘျုး.